ထွါကွံာ်မဲာ်ထံဒီးဟးဖးကွံာ်ဒီးယၤ, တလိၣ်မၤယိတၢ်လၢယဂီၢ်တဂ့ၤ, လၢအပူၤကွံာ်ဆိကမိၣ်နဲလၢတဂ့ၤ. လၢအပူၤကွံာ်ဆိကမိၣ်နဲလၢတဂ့ၤ. ဝါ, သူမှဲကျိ, သူမှဲကျိ, ဆှံအီၤလံ. မၤချံစဲးဘၣ်, ချံစဲးဒိၣ်ဘၣ်. ချံစဲးဒီး ကိးမံၤဟဲထၢန့ၢ်လၢာ်လံ. ကိးမံၤဟဲထၢန့ၢ်လၢာ် ဟဲဟံးန့ၢ်လၢာ်လံမး. တဲပနီၣ်, တဲသိပှ့ၤထီၣ်ယၤ တဲပနီၣ်လီၤ. ဘၣ်ဝီလၢစၢၤဂၤလီၤ ဖါတံၢ်ဝါစဲးယၤ. ပှၤတယံာ်ဘၣ်ဒီး ဃု ယူၤဟီၣ်ချိၣ်ဘၣ်လံဝဲ. ယူၤဟီၣ်ချိၣ်မ့ၢ်ကီး ထံၣ်ချိၣ်မ့ၢ်တီၤဖျၢၣ်ခံဖျၢၣ် ယူၤလိာ်ကွဲးဒီးခီယၤ. ကဲ, တုၤလံ, သူမှဲကျိဝါဘၣ်ခီလီၤ. အိၣ်လူကီၢ်သူလ့ၤ. မ့ၢ်ယဲ, ဟဲဖိဖိဖိ, တကွၢ်ဒီးသု, သူမှဲကျိဖိကဲးတမှဲဘၣ် review လီၤန့ၣ် ကဲဆှံထီၣ်လံနီၤ တယံာ်ဘၣ်မး ဘၣ်ဃုအီၣ်ဃုအီၣ်အံၤလၢ အကဲ ချိၣ်ဖိမတၤဖိညၣ်ဖိယူၤခးအီၤနီၤ. ကဲ, တၢ်ထံၣ်လိာ်သးလၢခံဒီးနီၤ let's go. တၢ်ဘျုးလီၤ. ကဲ, ဖုဖုဖိ, တကးဒံးဘၣ် ပကက့ၤဒုးကွၢ်ပၠးသု, ပှၤကညီထါဂဲၤလၢပျၢၤနီၤ ဖိၣ်ဃဲလၢညါကိးဘုအထါဂဲၤဒူၣ်န့ၣ်, မ့ၢ်သုထံၣ်ဘၣ်ဘျီဘျီယၤသ့ၣ်ညါ ထါဂဲၤလၢပျၢၤ ထါဂဲၤလၢပျၢၤ ထံဆါလီၤဝဲ ထါဂဲၤလၢပျၢၤ. ဝါ, တၢ်တခါန့ၣ်ဒုး မၤဘိးရ့ၣ်နၤ ဖုဖုဖိ, တၢ်အဲၣ်တီသၣ်ဒီးဝဲဒီးဝဲကိးဝဲ, ပျီယုၢ်သၣ် ပျီယုၢ်သၣ်. ကဲ, ဖုဖုဖိ ခိးကွၢ်ဘိးဘှဲနီၤ, ကလဲၤတုၤလၢတံၤတဂၤဒဲကနဲၣ်ပၠးဝဲ, ကၠီၤကၢၣ်ဒိၣ်ထါဂဲၤ ကၠီၤကၢၣ်ဒိၣ်ထါဂဲၤ, ထါဂဲၤဘ့ၣ်ဒုးလၢပှဲၤလီၤ. ဘၣ်ဆၣ်ဟ့ၣ်ဒုးကွၢ်သုယဲၢ်မး, ထံၣ်ဘၣ်ထဲယၤတဂၤန့ၣ် တဘၣ်ဂီၢ်ဒံးဘၣ်. ယတီတၢ်တခါအကဲဝဲဒၣ် နွဲၣ်အလူနီၤ, နွဲၣ်အလူ, ဝဲ က့ၤကၠီၤဒုး ဘဲတံၢ် နွဲၣ်အလူဒီး တတဲနီၤ ခူအီၣ်လၢတီၤလၢဒဲန့ၣ်, နွဲၣ်အလူဒီး ကဘၣ်မၤအီၣ်ဒီးတၢ်ကၢ်ဃ့လီၤ. ဒီးတၢ်ကၢ်ဃ့ တၢ်မံၤလၤလီၤမး, ထိးမံၤညၣ်ကၢ်ဃ့ တၢ်ဟိညၣ်ကၢ်ဃ့, ဘျီဒီး လံၣ်လံၣ်လံၣ်ဒီးနီၤ ဝံၤတံၢ်နီၤ, ဝဲန့ၣ်ဒုးဝံၤ, ဝါ နသ့ထံ နသ့ထံ နွဲၣ်အလူတတဲ. ကဲ let's go ထံၣ်လိာ်သးလၢဒဲမး, အဒ့မုၣ်ဟီမ့ၢ်တဲဝဲ, အဒ့မုၣ်မ့ၢ်ဧါ. ပှၤတၢ်အၢထီၣ်ဘ့ၣ်န့ၣ် ခိၣ်စူၤလီၤ. မ့ၢ်ဘၣ်ဘျီသးဒီး အဝဲထံ ခိၣ်စူၤနၢ်ပကၠီလီၤမး. ဖါတံၢ်တဘ့ၣ်န့ၣ်မ့ၢ်ဝဲ ဒဲဖိကၠီဆၢမုာ်မုာ် တနါဝဲ ကဲ ဖုဖိဖိ တုၤလၢဒဲလံနီၤ, က့ၤတုၤလၢဒဲလံ ဘၣ်အိၣ်ဘှံးအိၣ်သါလီၤ. က့ၤဆှၢထီၣ်ဖါတံၢ်, တၢ်ဘှံးတၢ်ဘှံး, ပှၤဖုဖိဖိလဲၣ် ဖုဖိဖိ, လဲၣ် ကၠီၤကၢၣ်ဒိၣ်ထါဂဲၤ ကၠီၤကၢၣ်ဒိၣ်ထါဂဲၤ, အါယၤသံဂ့ၤတဲနၤဝဲ, ပတံၤနထိၣ်သတြီၤပၠးဒီးနထါဂဲၤယိၤတဘ့ၣ်, ဖုဖိဖိ, အဝဲဖါတံၢ်ဂၤထါဂဲၤတဘ့ၣ်ဒီး လီၤပျံၤဆံးဘၣ်နီၤ ဘၣ်တဲပၠးတၢ်စံၣ်စိၤတဲစိၤကဲနီၤတံၢ်နီၤ, လံာ်ဖုဖိဖိကနဲၣ်ပၠးသု, တၢ်တဘ့ၣ် ထါဂဲၤယိၤဖဲမဟါကၢၤတဟါကၢၤဒူၣ်နီၤ, မ့ၢ်တၢ်တဘ့ၣ်ဒီး ထါဂဲၤနၤလီၤ, ကိးမတၤဒုလီၤဒၣ်, ကွၢ်လၢအတိၢ်ယဲၢ်ပှၤတဂၤဧၢ, အယၤသံဂ့ၤတဲနၤ, ဝဲဒီးကၠီၤနဟးဘူၣ်ဘၣ်ပှဲၤဘၣ်ဒီး ပှၤမၤဘူးနၤဘူၣ်လီၤ မုၣ်ကနီၤဖိစံၣ်လၢာ်ဝဲဒၣ်, နကွၢ်ထိၣ်သတြီၤ, ပှၤ အယၤဂ့ၤတၢ်နၤ မ့ၢ်ထါဂဲၤဘ့ၣ်ဖုဖိဖိ, မ့ၢ်သုထံၣ်ဘၣ်ဘျီဘျီ ယၤတထံၣ်ဘၣ်နီတဘျီဘၣ်, ဆီလီၤဘၣ်ဘၣ်ဒီး ပှၤကနၣ်လီၤဝဲ, ဂဲၤထါဘၣ်သးမၢဖါတံၢ်ဂၤကိးပၠး မ့ၢ်ကိးဝဲဘိၣ်စၢ်ယၤလဲၣ်, တဲဝဲသးကိးတၢ်မုာ်မး, ကနၣ်ကနဲတိၢ်ဝဲဘၣ်ယၤ, ယကကိးလီၤ ခွံလါခွံလါကိးလီၤဘၣ်ဝဲလၢ လ့ဟီဒီး, ပ့ၢ်ယၤပ့ၢ်ယၤတၢ်ဂ့ၢ်ဝဲ, ဒိၣ်တလၢနီၤ, ဝ့ၢ်, ဆီလီၤတၢ်နကွၢ်ဂ့ၤမးဖိဝဲဖိ, န့ၣ် ပှၤအယၤသံဂ့ၤတဲနၤ, ဝဲကၠီၤကၢၣ်ဒိၣ်ထါဂဲၤနီၤ, တမ့ၢ်ထါဂဲၤဆၢကတီၢ်ခဲ ထါဂဲၤလၢပျၢၤလံနီၤ ဖုဖိဖိနီၤ, ထါဂဲၤဘ့ၣ် ခိးကွၢ်လၢကစၢ်ကတဲလီၤဝဲဒၣ် အဂ့ၢ်ကျိၤစဲးဝဲနီၤ, ဖါတံၢ်စၢၤလီၤကျီၢ်ဆၣ်လံထံၣ်ညါ, က့ၤလီၤအီၣ်ပဲဘ့ၣ်လီၤ, ဖါတံၢ်ဘုအီၣ်ဒီးဆီနီၤ, နကျီၢ်မိၢ်ဒုးအဒၢဟးတံၢ်, ဘှီလံနီၤ. တၢ်ကိၢ်ဆါထီၣ်လံ, တၢ်ချံဒိၣ်ဒိၣ် တၢ်ကိၢ်ဆါဆါလီၤထံၣ်ညါ. လၢခံဒုဖိဝဲ, ဝဲကျီၢ်ဖးဖိ ကျီၢ်ဖးဖိ. ဘျီဒီးထိၣ်တၢ်ထိၣ်ဒ့ၣ်ဆီ, ပှၤကညီဖိတၢ်ဖံးအီၣ်မၤအီၣ်နီၤ, ပှၤထိၣ်ဒ့ၣ်ဘ့ၣ်အလွဲၢ်ဂ့ၤသံဒီး လွဲၢ်လီၤလၢ ဖးဆါယီၤ, တၢ်တဘ့ၣ်ဒီး, တဘ့ၣ်ဒီးဆီသ့ၣ်ဖှံနီၤဝဲ, တဘ့ၣ်ခံကလး ခံကလးယဲၢ်မၢ. ထိၣ်ဒ့ၣ်အိၣ်လၢဘျုးဘ့ၣ်ညါ, ပှၤဘ့ၣ်ဘ့ၣ်ဒိၣ်သံအထိၣ်ဒ့ၣ်ဒုး, ဘ့ၣ်ဘ့ၣ်ဖးဒိၣ်, အယၤဂ့ၤတဲာ် ဖုဖဲဖိ ယဖါတံၢ်တဂၤ အကတဲပၠးဝဲဒၣ် အထါဂဲၤတဘ့ၣ်အဂ့ၢ်ကျိၤစဲးနီၤ, ကဲခိးကနၣ်ခိးကွၢ်ယၤနီၤ, ဝဲတံၢ်, နထါဂဲၤနထါဂဲၤ, တဲယၤထါဂဲၤဂ့ၢ်ကျိၤစဲး, ပှၤနထါဂဲၤဘ့ၣ်ဘၣ်ကိးယၤလဲၣ် ပယဲ နဘၣ်မၤလိယဲထါဂဲၤဒိၣ် ပှၤနတၢ်လီၤပျံၤဆံးဘၣ်, ကဲ, တၢ်ခံသၢဖိ ကွၢ်ပၠးလၢဖါတံၢ်ဂၤတဲဝဲန့ၣ်နီၤ, ထါဂဲၤကိးဘူးကိးတဲလီၤတဲ ပတံၢ်နကိးယၤလဲၣ်နၤ ယကိးယဲ, ဒီးပကိးဒ်သိးကိးထါဂဲၤ, ယိၤယိၤလံ, ထါဂဲၤ, အန့ၣ်အါမးဝဲ, အန့ၣ်အါမး, ထါဂဲၤဘ့ၣ်ဒီး နလဲၤန့ၢ်ဖဲလဲၣ်နၤ, ထါဂဲၤလၢညါ ထါဂဲၤဒုးဝဲဒၣ်ဒုးနဟါဒီးနၤ, ဘၣ်ဒီးကဘၣ်လၢစးလဲၤကွၢ်ကၠီၤဝဲဒူၣ်န့ၣ်လီၤ. ပှၤပၢၢ်ဒံးဧါ ယကိးအလီၢ် ပှၤပၢၢ် ကိးလီၢ်နီၤ. ထးဂဲၤကၠီၤကၢၣ်ဒိၣ်ဒံးဧါ ဝဲတၢ်ဝဲတဲတၢ်ဒိၣ်, ကိးဘျီန့ၣ် ယဲလၢဃုလၢနွံလၢ လၢနပှၤခု ပံတဲန့ၣ်လီၤ ပှၤခုထးဂဲၤ. လၢထးဃဲၤပၢ်နဘၣ်နကိးသ့ဧါ ထးဃဲၤယဲ. အဝဲပှၤခုထးဂဲၤနီၤ. ကဲဖိဒီး နကဘၣ်ကိးထံမ့ၢ်ချ့ဒံးဧါ. အဝဲန ကိးလီၤယဲအံၤ တထံၣ်အီၤ နထံၣ်ဖိအီၤ နထံၣ်တထံၣ်အီၤ တထံၣ်ဒီး တထံၣ်ဒီးတလီၢ်လီၤနီၤတံၢ်နီၤ. ဝဲ ပယဲတထံၣ်ဘၣ်နီတဘျီထးဂဲၤဒုး ပှဲၤပမ့ၢ်သုထံၣ်ဘၣ်ယၤ, ထံၣ်ဘၣ်ဒုးကအိၣ်တနီၤသၢနီၤ. ထံၣ်ဘၣ်ဝဲတၢ်အံၤ ထးဃဲၤဘၣ်အံၤ တၢ်ထးဃဲၤဖိဒ်လဲၣ်. အဖိဒ်လဲၣ်. ဒီးအဖိဒ်လီၤ ဘၢဘၢလီၤ အပၢ်မိၢ်ဒူၣ်န့ၣ်ဒုး. အပၢ်လၢနတဘုဘ့ၣ်အါယၤသံဧါ. ကိးဘုလၢပီၣ်လဲၣ်နံၤ. ကိးဘုလၢပီၣ်လဲၣ်နံၤထးဂဲၤတၢ်ဟီနီၤ. ကိးဘုပီၣ်လဲၣ်နံၤ, နကိးလၢထးဃဲၤဘၣ်ဒုး နမၤဘၣ်လၢၤဝဲလဲၣ် တၢ်ဘုတခိၣ်လ့ၣ်ယၤ. တခိၣ်န့ၣ် ဘုန့ၣ်အတုၤသိးယၤန့ၣ်. ယဆိကမိၣ်လၢ ယဆိကမိၣ်လၢထးဂဲၤလၢပျၢၤမ့ၢ်ဘၣ်နီၤ. ထးဃဲၤလၢကိးဘုလၢ ကီၢ်ပယီၤ ပကိးသ့ၣ်မနၤ လၢဒိၣ်ပာ်န့ၣ်ယၤ, လၢဒိၣ်ပာ်န့ၣ်. ဘၣ်ဒီးပှၤလၢန့ၣ် ပှၤမ့ၢ်ထံၣ်ဝဲတသ့ၣ်ညါဝဲကဘၣ်နီၤ, တမ့ၢ်ထးဂဲၤ ကၠီၤကၢၣ်ဒိၣ်ထးဂဲၤဘၣ်. မ့ၢ်ဘၣ် ထးဃဲၤလၢလၢ်လီၤဒီး ထးဃဲၤ. ထးဃဲၤလၢလၢ်န့ၣ် အမိၢ်တဒ်သိးဘၣ်အံၤ တၢ်အံၤထးဃဲၤဖးဒိၣ်မ့ၢ်ဧါ, ထးဃဲၤဖိန့ၣ် တၢ်အံၤထးဃဲၤဖိ ထးဃဲၤယိၤမ့ၢ်ဧါ, ထးဃဲၤလၢအဖိန့ၣ်အိၣ်တခါအံၤန့ၣ်ပျဲနၤ. အိၣ်ဒံးတခါဒံးဧါ, အိၣ်ခိးပှၤ, ပုၢ်ဖိဝဲၢ်ဖိဝဲဒၣ်, ထးဂဲၤတခါအံၤန့ၣ် တဲဝဲအဆံးလံနီၤ, အဆံးမ့ၢ်ဒံးအိၣ်ဒံးတဲဝဲ, တၢ်တခါအံၤန့ၣ် အဒိၣ်လံနီၤ, အဒိၣ်မ့ၢ်ဒံးအိၣ်ဒံးတဲဝဲဒၣ်, အဃိန့ၣ် ခိးကွၢ်ယၤဘျးနီၤ, ထးဂဲၤဒီး, တဘၢဘၢန့ၣ် အီၤမ့ၢ်ဝဲ, အီၤလၢန့ၣ်တခါတမံၤဒီးယဲနီၤ, ကိးနီၣ်နီၤ. ကိးနီၣ်န့ၣ်မး အဒိန့ၣ် ထးဃဲၤယိၤဒံး. အီၤ နမ့ၢ်ကဲထးဂဲၤတဒ်သိးမ့ၢ်နီၤ, ဒ်သိးလၢအိၣ်လၢထိၣ်ကနၤဒံး. အီၤ အိၣ်လၢထံထိၣ်, တၢ်ခါပယီၤကီၢ်နီၤ, တၢ်ခါပယီၤကီၢ် တၢ်ခါနီၤယိၤကီၢ်နီၤ. ယိၤကီၢ်ခါအံၤ, ဝဲဖျိးန့ၣ်လီၤ လၢဝဲအဝဲအစဲအိၣ်လၢညါ ဝဲမၤက့ၣ်လၢ. အီၤ လၢန့ၣ်မ့ၢ်ဝဲ, နထိးလိၣ်လၢနထိးကဲတူၢ်ဖျဲးန့ၢ်ဘၣ်ဒံး. အကျၢၤနီၣ်ဒံး ထးဂဲၤယိၤကီၢ်ဒံး, ထးဂဲၤသၢဘ့ၣ်သၢမံၤလီၤနီၤဝဲ, အဝဲ, မ့ၢ်ဒံးထးလဲ, မ့ၢ်ဒံး, ကီၢ်ပယီၤ, ဖးမးနီၤ မ့ၢ်ဒံးဖးမး, ဖးမးအံၤမ့ၢ်အိၣ်ဒီး, လၢဟီဒီး, ဖးမးအံၤလၢ, တၢ်ခါဒီးဖးမး ယိၤကီၢ်တ့ဝဲအိၣ်ယၤမ့ၢ်ဒၣ်. အိၣ်ယဲၢ်ဝဲ အိၣ်ဒီးမံၤခဲလၢာ်လီၤ. အမံၤဧါ, တၢ်ဒ်လီၤ, အီၤမ့ၢ်ဝဲနီၤ, အမံၤလၢ, မံၤလၢမတၤလဲၣ်, င့လး မတၤလဲၣ် င့လးတၢ်ခါမတၤလီၤ, ဝ့ ဝ့ဧါ, ကွၢ်တဖျးဆီၣ်စဲးဘၣ်မ့ၢ်ဒံးတဘၣ်န့ၣ် မ့ၢ်တၢ်ခါတအိၣ်ဘၣ်. မ့ၢ်တၢ်ခါအဝဲတၢ်အိၣ်နီတမံၤဘၣ်, အိၣ်နီတမံၤဘၣ်, လၢဝဲအိၣ်ဒီးအမံၤကၢ်နီၤ, အဝဲအယိာ်, အကစၢ်န့ၣ်. ဝဲပှဲၤပှဲၤဖိ ထးဂဲၤသၢမံၤတၢ်လီၤဆီလိာ်သးနီၤ, ယဖးတံၢ်ထးဂဲၤဝဲ, အကနၣ်လၢာ်လီၤ. အကနၣ်လၢာ်လီၤနီၤ, တၢ်ခါအံၤန့ၣ် 3 နံၣ်လံဒီး, 3 နံၣ်လံနီၤ, 3 နံၣ်လံ, ကိးမုၢ်နံၤဒဲး 3 နံၣ်အမဲတလၢာ်, အမဲလၢာ်ဘၣ်နီၤ, လၢန့ၣ်ဘ့ၣ်ဒီး, ညါက့ၤ မီၢ်သးလံဘၣ်ထးဂဲၤ, ထးဂဲၤပှၤကိးနၤဒ်လဲၣ်ညၣ်ပျၢ်မဲဧါ, အမဲသၢထၢ, မ့ၢ်ကျၢၤယၤကဲဝဲမးတၢ်ဒုးန့ၣ်တကျၢၤနီၤ, သၢကထၢဝဲဘၣ်တဲ ပုၢ်ဖိဝဲၢ်ဖိတၢ် မ့မ့ၢ်တၢ်တဘ့ၣ်န့ၣ် မဲသၢ ခံကထၢ, တၢ်ခါသၢကထၢ တၢ်ခါတကထၢလီၤ မ့ၢ်လၢာ်လီၤ ဘၣ်တၢ်တၢ်ခါ, ဝဲတီၢ်ထံအမဲဖးထီတံၢ်ယၤ, မ့ၢ်ဝဲ မ့ၢ်ဝဲ, အဝဲနကိးလီၤဝဲ, အလီၤစီၤလီၤစီၤလီၤစီၤမး လၢနကိးလီၤဝဲလၢာ်လၢာ်လၢာ်တအိၣ်လၢၤဘၣ် အတီၢ်ခံက့ပာ်ဒံးဧါ, တက့ပာ်လီၤအံၤ, မ့ၢ်နီၤလၢပာ်ဘျ့နီၤ, မ့ၢ်ဝဲ နဘၣ်ကွၢ်ထံတၢ်တပၤန့ၣ် ကဲဘျ့, ဘျ့, အံၤလၢပာ်အိၣ်ဘၣ်ဒံးဧါ, မ့ၢ်ဒီး, အိၣ်ဘၣ်အံၤ, အဝဲအံၤ, ခံပာ်လၢာ်လီၤ နကိးကၠိလၢာ်လီၤအံၤ, မ့ၢ်ဒီးမၤခံကပာ်ဒဲးမ့ၢ်မ့ၢ်, အဝဲတပာ်လီၤအံၤ, တကပာ်မ့ၢ်မ့ၢ်မ့ၢ်, တပာ်လီၤ အံၤ, ပှဲၤပှဲၤဖိနီၤ, တၢ်ပမ့ၢ်တကျၢၤဘၣ် ပတယာ်တဘၣ်ဘၣ်, ထးဂူာ်ထးဂဲၤတၢ်အိၣ်သးနာ်က့ နဘၣ်သ့ၣ်ညါအံၤနီၤတၢ်, ကွၢ်ဘီဆူဒီး, ဘီဆူနီၤ ဒီးကၢ်လီၤဘီဆူဘ့ၣ်ခိၣ်, ဘီဆူယိၤမ့ၢ်ဘၣ်ဒီး, လၢဘီဆူဒီး ပုၢ်ဖိဝဲၢ်ဖိ, တမံၤဒီးယဲဘီဆူဘ့ၣ်, ဝဲဒၣ်ကွၢ်လၢတိကါပ့ၢ်ယၤ, ဘီဆူယိၤအိၣ်တုၤလီၤအံၤ, တုၤလီၤနီၤ ဘီဆူယိၤ, ဝဲပံစံ လၢအကျၢၤလီၤနီၤ, မ့ၢ်အခိၣ်ဒီးဖးတလံၤမးလဲၣ်ကွၢ်, ဘီဆူနီၤ, လီၤတိၢ်လီၤဆီလီၤဃၣ်ဃၢၤဝဲဒၣ်, အိၣ်လၢၤဘၣ်နီၤ, ပုၢ်ဖိဝဲၢ်ဖိ ပုၢ်ဖိဝဲၢ်ဖိလံ, မ့ၢ်ထိထီၣ်သ့ၣ်မ့ၢ်ကဒံကဒါဒီး ခွံခွါလၢ နီၢ်ဒိကွၢ်တဘ့ၣ်နီၤ, နီၢ်ဒိကွၢ်ထိသ့ၣ်မ့ၢ်နီၤဝဲ ပုၢ်ဖိဝဲၢ်ဖိ, ဘူၣ်ဖးဒိၣ်ဂီၢ်မး တမ့ၢ်ဘူၣ်ဖိဂီၢ် မ့ၢ်ဘူၣ်ဖိဒီးပှဲၤ ပှဲၤလီၤခီပူၤလီၤနီၤ, လၢပှဲၤလၢပှဲၤ, ကဲဒ်လီၤတိၢ်လီၤဆီဘၣ်နီၤတံၢ်နီၤ, ထံၣ်လိာ်သးလၢခံလီၤနီၤ, တၢ်ဘျုးအိၣ်ဆူၣ်အိၣ်ချ့ကွၢ်ဒဲးလီၤ bye bye. ပဟဲက့ၤထံၣ်ဘၣ်ဂ့ၤ အဝဲတၢ်ဖိတၢ်လံၤနီၤ, တကျၢၤဘၣ် တၢ်မ့တမ့ၢ်ဘၣ်, အိၣ်ခါမံၤခါမံၤခါမံၤနီၤ, တၢ်ခါအံၤန့ၣ်တမံၤ နကွၢ်မ့ၢ်ဝဲတၢ်ကစၢ်တဲဝဲဒၣ် တၢ်တကပၤအံၤန့ၣ် ပှၤတပိာ်ဝဲဘၣ်ဒ်, အိၣ်ဘျ့စဲဒီးလ့ပာ်မၤမၤဝဲကနၣ်တဘိတဘိတဘိ, လ့ကဘ့ၣ်နၤအံၤတၢ်အံၤလီၤ, တၢ်တဘ့ၣ်ဆီၣ်သးကၠီၤကၢၣ်ဒိၣ်ထါဂဲၤဒီး မ့ၢ်ဒီး ပှၤခုထါဂဲၤဒီး တဘ့ၣ်ညါတၢ် မ့ၢ်ပှၤကၢၣ်သံကျူသံဘၣ်တၢ် ထါဂဲၤဘ့ၣ် ထါဂဲၤကၢၣ်သံကျူသံမ့ၢ်ဘၣ်, ဒီးပှၤကိးဘုလၢန့ၣ် ပှၤကၠီၤဘုဖဲဒံးဧါ, ထံဖဲန့ၣ်တလၢဒံးဧါ, ထံဖဲတလၢနီၤ, ပှၤကၠီၤဘုဖဲအနီၢ်ခါဒံးဧါ, ကကိးန့ၣ် 20 န့ၣ် တဖဲဒံးဧါ, 20 တဖဲ OK, ပထံၣ်လိာ်သးလၢခံ လီၤတိၢ်လီၤဆီဘၣ် ဆူမဲာ်ညါဘၣ် ပကယူၤခးအီၣ်ဂ့ၤသုလၢညါလၢသုမၤကျိာ်ပူၤ, ထၢအီၣ်ဂ့ၤသု ချိၣ်မ့ၢ်တီၤ ချိၣ်ဆူၣ်ဒီး ချိၣ်ဆူၣ်အိၣ်ထီၣ်လံ, ချိၣ်ဆူၣ်အိၣ်ထီၣ်လံ လ့ပူၤလ့ပၤ, ဘၣ်မၤဒီး oxygen ဒၢအံၤနာ်က့, OK, let's go, bye bye, ယဆူၣ်ကွၢ်ဒီးနီၤတံၢ်နီၤ bye bye ဒံး, bye bye.